sign, ပှၤကညီကိးတၢ်လဲၣ်, စဲးအ့ၣ်, မ့ၢ်မ့ၢ်လဲၣ်, ဘၣ်နၤလဲၣ် ခီဖျိလၢအဝဲပကျိာ်တအိၣ်ဘၣ်. အဃိန့ၣ် ပဂုာ်ကျဲးစၢး ဒ်သိးပကျိာ်အိၣ်ဒၣ်န့ၣ် ပဘၣ်ကိးထီၣ်ကွဲဘၣ်ကျိာ်တစဲးတစဲး, မ့တမ့ၢ်လဲၣ်. ကန့ၣ်ထီဘိလီၤ. ကျိာ်လၢဟီၣ်ခိၣ်ချၢလၢအကလၢပှဲၤတအိၣ်ဘၣ်. အဃိသတးဒီးအါဘျီတၢ်လၢပကတဲဒၣ်ဒီးကစၢ်ယွၤန့ၣ် ကစၢ်ယွၤယအဲၣ်နၤလီၤ, ယအဲၣ်နၤဒိၣ်မး, အဲၣ်နၤလၢာ်သး, အဲၣ်နၤလၢယသးခိၣ်မ့ၢ်လၢာ်. နတဲဘၣ်ဖဲန့ၣ်လီၤ, တဲအါမ့ၢ်နတဲ နတဲဘၣ်. ဘၣ်ယဲတၢ်လၢတၢ်ကတိၤပျ့ၤကျိာ်န့ၣ် မ့ၢ်ကစၢ်သးစီဆှံအတၢ်ဒုးစံးဒုးကတိၤနၤလၢ နနၢ်တပၢၢ်ဘၣ်. ဘၣ်ဆၣ်သနာ်က့န့ၣ် မ့ၢ်လၢသးဘၣ်န့ၣ် ကတိၤတၢ်ဒီးကစၢ်ယွၤန့ၣ်န့ၣ် လၢတၢ်န့ၣ်အဃိသတးဒီး အဝဲန့ၣ် မ့ၢ်တၢ်ဘါထုကဖၣ်အကျိာ်တဂၤ လၢတၢ်န့ၣ်အဃိသတး အဝဲအံၤမ့ၢ်ကစၢ်ယွၤအဲၣ်ဒိးလၢ ပကဘါထုကဖၣ်လၢပျ့ၤကျိာ် မ့ၢ်လၢပကတိၤတၢ်ဒီးအဃိလီၤ. အၤမ့ၣ်. ကဲ, တၢ်မၤလိ တၢ်ကတိၤလၢပျ့ၤကျိာ်န့ၣ် မ့ၢ်တၢ်မုၢ်ဂၤန့ၣ် မ့ၢ်ပကတိၤတၢ်ဒီးကစၢ်ယွၤ, မ့ၢ်ဧါ, မ့ၢ်ပကတိၤတၢ်ဒီးကစၢ်ယွၤ. လၢတၢ်န့ၣ်အဃိသတးဒီး ပကွၢ်ဒီးလံာ်စီဆှံ 1 ကရံၣ်သူး အခိၣ် 14 ဆၢဖိ 2 ဒ်လီၤ. တကတိၤဘၣ်တၢ်လၢပှၤကညီဘၣ်, မ့ၢ်လၢယွၤလီၤ. ကဲ, ပကွၢ်ဒီးဆူညါတထံၣ်ဒီး တၢ်ခံမံၤတမံၤ, ဘျုးဖှိၣ်ခံမံၤတမံၤ မ့ၢ်ပကတိၤတၢ်အဒီၣ်အယိာ်, ကဲတဲဝဲဒၣ် ကတိၤတၢ်အဒီၣ်အယိာ်, အဒီၣ်အယိာ်, ความล้ำลึก, ล้ำลึก, ล้ำลึก, ပဝဲကိးလၢ mystery, mystery. တၢ်လၢ mystery န့ၣ် ခီပညီန့ၣ် မ့ၢ်တၢ်လၢအယီၤလၢနၢ်ပၢၢ်တသ့ တမ့ၢ် secret ဘၣ်, mystery. Okay, တၢ်လၢတၢ်ကတိၤတၢ်လၢပျ့ၤကျိာ်န့ၣ် လံာ်စီဆှံတဲဝဲလီၤတံၢ်လီၤဆဲး, မ့မ့ၢ်လၢသးပူၤန့ၣ် မ့ၢ်အကတိၤတၢ်အဒီၣ်အယိာ်, ကဲတဲဝဲဒၣ် အဒီၣ်အယိာ်. ခီပညီန့ၣ် ပကတိၤတၢ်မုၢ်ဆ့ၣ်မုၢ်ဂီၤန့ၣ် အတဒီၣ်တယိာ်ဘၣ်. ခီပညီန့ၣ် မ့ၢ်ဒၣ်တၢ်ကတိၤမုၢ်ဆ့ၣ်မုၢ်ဂီၤဒီး ပှၤခဲလၢာ်နၢ်ဝဲပၢၢ် ဘၣ်ယဲန့ၣ် မ့မ့ၢ်တၢ်ကတိၤတၢ်လၢပျ့ၤကျိာ်န့ၣ် လံာ်စီဆှံတဲ မ့ၢ်ပကတိၤတၢ်အဒီၣ်အယိာ်ဒီးကစၢ်ယွၤ မ့ၢ်ပအိၣ်ဒီး secret code လၢပကတိၤတၢ်ဒီးကစၢ်ယွၤ, ဒီးထဲန့ၣ်တကးဘၣ် တၢ်ဒုးတဘျီလၢ်လၢ်န့ၣ် လၢအပူၤကွံာ်န့ၣ် အမဲရကၤ ဒီး German ဒုးလိာ်သး, ဒီးပကိးလၢ ဖးတမံၣ် ဒုးလိာ်သးဒီး German ဒီးယံၤပူၤ, အဲကလံး ဒီးအမဲရကၤ မၤနၢၤတၢ်လၢတၢ်တခိၣ်လဲၣ်န့ၣ်, ခီဖျိလၢ သ့ၣ်ညါဝဲဒၣ် တၢ်ခူသူၣ်လၢပှၤဆှၢ တၢ်တၢ်တံၢ်တံၢ်တံၢ် နၤတံၢ်တံၢ်ယၤတံၢ်တံၢ်လီၤ. တကီၢ်ဒီးတကီၢ်ဒီး ကစၢ်ဂုာ်ကျဲးစၢးမၤထီၣ်တၢ်ခူသူၣ်ဒၣ်ဝဲလီၤ. မ့ၢ်န့ၣ် အမဲရကၤန့ၣ် ယူၤချၢၣ်ဖီၣ်ရဟၣ် မ့မ့ၢ်က့ၤကွၢ် สารคดี ဘၣ်ဃးလၢ สงครามโลกครั้งที่สอง မ့ၢ်ချၢၣ်ဖီၣ်ရဟၣ် ဖဲလၢ German ယံၤပူၤဝဲဆှၢ message တုၤတုၤတုၤန့ၣ် တဘျီဃီန့ၣ် အိၣ်ဒီးတၢ်ကူၣ်ယၤလဲၣ် ကလဲၤစၢၤလီၤဖိဖဲန့ၣ် ကလဲၤဖဲန့ၣ်ဖဲန့ၣ် တထံၣ်ဃီန့ၣ် အမဲရကၤဒီး အဲကလံးန့ၣ် သ့ၣ်ညါ သ့ၣ်ညါလံ ကလဲၤဖဲန့ၣ် ကလဲၤခိးတရီၤအခိၣ်န့ၣ် ကဟဲဂီၤန့ၣ် สอยให้ร่วงให้หมดเลย เครื่องบินทุกลำที่มาก็สอยร่วง အဝဲန့ၣ် ကစၢ်ယွၤဟ့ၣ်လီၤပှၤတၢ်ကတိၤလၢပျ့ၤကျိာ်န့ၣ် မ့ၢ်တၢ်ကတိၤအဒီၣ်ယိာ်လၢပကတဲတၢ်ဒီးကစၢ်ယွၤ, အၤမ့ၣ်. လံာ်ရိမ့ၤ ခိၣ် 8 ဆၢဖိ 26, 27 ပဖးတကိး တၢ ခံ တၢ, ဒ်န့ၣ်အသိး သးန့ၣ်မၤစၢၤပဂံၢ်စၢ်ဘါစၢ်တဖၣ်လီၤ. အဂ့ၢ်ဒ်အံၤ, တၢ်လၢပဂ့ၤဃ့ဘါထုကဖၣ်န့ၣ် ပတသ့ၣ်ညါဘၣ်. မ့မ့ၢ်သးန့ၣ် အကစၢ်ဒၣ်ဝဲဃ့န့ၢ်ပဂီၢ်အိၣ်ဒီးတၢ်ကအုကစွါ လၢပစံးဘၣ်တဲဘၣ်တသ့ဘၣ်လီၤ. ဒီးပှၤလၢဃုကွၢ်သးတဖၣ်န့ၣ် သ့ၣ်ညါသးန့ၣ်အတၢ်ဆိကမိၣ်တၢ်လီၤ. အဂ့ၢ်ဒ်အံၤ, ဃ့န့ၢ်ပှၤစီဆှံအဂီၢ် ဖဲဒၣ်ယွၤအသးလီၤ. အၤမ့ၣ်. အဝဲအံၤန့ၣ် နမ့ၢ်နဘါထုကဖၣ်လၢနထးခိၣ်န့ၣ် တဘျီဘျီန့ၣ် နဘါထုကဖၣ်ဒ်နတၢ်ဆိကမိၣ်, နဘါထုကဖၣ်ဒ်နတၢ်သးအိၣ်, နကဘါထုကဖၣ်တဘျီဘျီန့ၣ် မ့ၢ်နဘါထုကဖၣ်ခီဖျိလၢနအိၣ်ပှိၤနပှၤဒၣ်ဝဲ, နအိၣ်ပှိၤနလီၤနကစၢ်သး, နအဲၣ်လီၤနကစၢ်သးအိၣ်, အဃိန့ၣ် နတၢ်ထုကဖၣ်န့ၣ် တလၢပှဲၤဘၣ်. ဘၣ်ဆၣ်န့ၣ် နမ့ၢ်ဘၣ်သးလၢတၢ်ထုကဖၣ်အလၢပှဲၤန့ၣ် မ့ၢ်တၢ်ထုကဖၣ်လၢပျ့ၤကျိာ်, တၢ်လၢတၢ်ထုကဖၣ်လၢပျ့ၤကျိာ်န့ၣ် မ့ၢ်ပမၤသကိးတၢ်ဒီးကစၢ်ယွၤသးစီ 11, သးစီဆှံန့ၣ် အဝဲဒၣ်ဟဲလီၤလၢနသးပူၤလၢနအိးထီၣ်နတူၢ်လိာ်အဃိသတးဒီး အဝဲဒၣ်ကတိၤတၢ်ခီဖျိနပျ့ၤ, အဝဲန့ၣ်ပကိးလၢ တၢ်အဒီၣ်ယိာ်, ကဲတဲဝဲဒၣ်တၢ်အဒီၣ်ယိာ်, အဝဲန့ၣ်အကမၣ်ဒိၣ်ဘၣ် ဘၣ်မနုၤလဲၣ်ဖဲန့ၣ်, ပှၤလၢအဃုကွၢ်သးတဖၣ်န့ၣ် သ့ၣ်ညါသးန့ၣ်အတၢ်ဆိကမိၣ်တၢ်လီၤ. အဂ့ၢ်ဒ်အံၤ, ဃ့န့ၢ်ပှၤစီဆှံအဂီၢ်ဖဲယွၤအသးလီၤ. အဝဲတမ့ၢ်ထဲလၢနကစၢ်တၢ်ဘၣ်သးဘၣ်, တမ့ၢ်ထဲလၢတၢ်လိၣ်ဘၣ်, ဃ့ဒ်ကစၢ်ယွၤတၢ်ဘၣ်သးထံထံဆးဆး ဘၣ်ဒီးကစၢ်ယွၤသးစီဆှံသ့ၣ်ညါဝဲဒၣ် တၢ်ဘၣ်ယွၤအသးန့ၣ် မ့ၢ်တၢ်မနုၤလဲၣ်. လၢတၢ်န့ၣ်အဃိဒီး အဝဲန့ၣ်မ့ၢ်တၢ်ကတိၤတၢ်လၢပျ့ၤကျိာ် အိၣ်ဒီးအခီပညီ အိၣ်ဒီးအဘျုးအဖှိၣ်ဖးဒိၣ်လီၤ. အဘျုးအဖှိၣ်ဖးဒိၣ်ခံမံၤလံ, ကဲ ဖးဒိၣ်, အဘျုးအဖှိၣ်သၢမံၤတမံၤ, မၤထီၣ်မၤထီပနီၢ်ကစၢ်, တဲကီးလဲၣ် မၤထီၣ်မၤထီပနီၢ်ကစၢ်. 1 ကရံၣ်သူး ခိၣ် 14 ဆၢဖိ 4 တဲ, ပှၤလၢကတိၤတၢ်လၢတၢ်အပျ့ၤန့ၣ် မၤထီၣ်မၤထီအကစၢ်ဒၣ်ဝဲ, မ့မ့ၢ်ပှၤကတိၤတၢ်လၢဝံကျိာ်န့ၣ် မၤထီၣ်မၤထီတၢ်အိၣ်ဖှိၣ်လီၤ. ပဘၣ်သးလၢတၢ်အိၣ်ဖှိၣ်ဒိၣ်ထီၣ်, အၤမ့ၣ်. ကဲ တဲလၢတၢ်အိၣ်ဖှိၣ်ဒိၣ်ထီၣ်, နမ့ၢ်ဘၣ်သးလၢတၢ်အိၣ်ဖှိၣ်ဒိၣ်ထီၣ်န့ၣ် ကနၣ်မထံ, ပှၤစူၢ်က့ၤနာ်က့ၤတဂၤဒီးတဂၤဒီးတဂၤတဂၤ မ့ၢ်တဒိၣ်ထီၣ်လၢသူၣ်လၢသးဘၣ်န့ၣ်, နဆၢမုၢ်လၢ်လၢတၢ်အိၣ်ဖှိၣ်ဒိၣ်ထီၣ်န့ၣ် ဒိၣ်တန့ၢ်ဘၣ်, အၤမ့ၣ်, တန့ၢ်ဘၣ်. လၢတၢ်န့ၣ်အဃိန့ၣ် ပှၤလၢကတိၤတၢ်လၢတၢ်ပျ့ၤန့ၣ် မၤထီၣ်မၤထီကစၢ်လီၤ. အဃိန့ၣ် ပတၢ်အိၣ်ဖှိၣ်ကဒိၣ်ထီၣ်တဒိၣ်ထီၣ်န့ၣ် အိၣ်လၢပှၤလၢစူၢ်က့ၤနာ်က့ၤတၢ်တဂၤဒီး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 , ပှၤသ့ၣ်တဖၣ်မ့ၢ်ဒိၣ်ထီၣ်လၢသူၣ်လၢသးန့ၣ် တၢ်အိၣ်ဖှိၣ်ဒိၣ်ထီၣ်ဝဲ ဖျါဒြၢၣ်ကလၤလီၤ. အၤမ့ၣ်. လၢတၢ်န့ၣ်အဃိသတးဒီး အဝဲအံၤန့ၣ် မ့ၢ်တၢ်မ့ၢ်တၢ်တီ လၢကစၢ်ယွၤဘၣ်သးလၢတၢ်အိၣ်ဖှိၣ်ဖိ ပှၤလၢစူၢ်က့ၤနာ်က့ၤကစၢ်ယွၤကိးဂၤဒဲးန့ၣ် ဒိၣ်ထီၣ်လၢသူၣ်လၢသး, တၢ်လၢကမၤဒိၣ်ထီၣ်န့ၣ် မ့ၢ်တၢ်ကတိၤလၢပျ့ၤကျိာ်, အၤမ့ၣ်. မ့မ့ၢ်တၢ်ကတိၤလၢဝံကျိာ်န့ၣ် ပှၤဂၤကတိၤ နနၢ်ဟူဒီး နန့ၢ်ဘၣ်တၢ်ဂံၢ်တၢ်ဘါ ဒီးနဒိၣ်ထီၣ်, အဝဲန့ၣ်တခါ, ဘၣ်ဆၣ်န့ၣ် ကနၣ်မထံ နတနၢ်ဟူဘၣ်ထီဘိဘၣ်, တနွံနကနၢ်ဟူဘၣ်တဘျီ, ခံနွံနကနၢ်ဟူဘၣ်တဘျီ, သၢနွံနကနၢ်ဟူဘၣ်တဘျီ, တနွံနကနၢ်ဟူဘၣ်ခံဘျီသၢဘျီ, ဘၣ်ဆၣ်န့ၣ် နတနၢ်ဟူဘၣ်တလီၢ်ဘၣ်. ဘၣ်ဆၣ်တၢ်လၢကမၤဒိၣ်ထီၣ်နနီၢ်ကစၢ်န့ၣ် မ့ၢ်တၢ်ကတိၤလၢပျ့ၤကျိာ်, နမ့ၢ်ကတိၤပျ့ၤကျိာ် ကိးမုၢ်နံၤဒဲး ကိးမုၢ်နံၤဒဲးန့ၣ် အဝဲန့ၣ် မ့ၢ်တၢ်အုၣ်သးလၢ နကဒိၣ်ထီၣ်လၢသူၣ်လၢသး, အၤမ့ၣ်. ဒိၣ်ထီၣ်လၢသူၣ်လၢသး, အဝဲန့ၣ်မ့ၢ်တၢ်မၤဒိၣ်ထီၣ်လၢသူၣ်လၢသး, လၢတၢ်န့ၣ်အဃိသတးဒီး စီၤပီလူးတပာ်ဒိၣ် တပာ်ဆံးတၢ်ကတိၤလၢပျ့ၤကျိာ်ဘၣ်. ပကွၢ်တၢ်အဒိ စီၤပီလူးနီၢ်ကစၢ်ဒၣ်ဝဲ, ဖဲ 1 ကရံၣ်သူး ခိၣ် 14 ဆၢဖိ 8 န့ၣ်, ယကတိၤတၢ်လၢတၢ်အပျ့ၤအါန့ၢ်သုခဲလၢာ်အသးဒီး ယစံးထီၣ်ပတြၢၤယွၤလီၤ. အၤမ့ၣ်. စီၤပီလူးသးမုာ်သးမံ မ့ၢ်လၢအဝဲဒၣ်ကတိၤတၢ်လၢတၢ်ပျ့ၤကျိာ်အါ, အါစံးတၢ်န့ၣ် ကိးမုၢ်နံၤဒဲးလီၤ. မ့ၢ်လၢအဝဲကတိၤတၢ်ကိးနံၤဒဲးဖိန့ၣ် အဝဲသူၣ်မုာ်သးမုာ်တဲဒၣ် ယစံးထီၣ်ပတြၢၤယွၤလီၤ. အၤမ့ၣ်. ယစံးထီၣ်ပတြၢၤကစၢ်ယွၤလီၤ. လၢတၢ်န့ၣ်အဃိသတးဒီး စီၤပီလူးထံၣ်ဝဲဒၣ်လၢတၢ်ကတိၤပျ့ၤကျိာ်န့ၣ် အိၣ်ဒီးအဘျုးအဖှိၣ်ဒိၣ်မးလီၤ. 1 ကရံၣ်သူး ခိၣ် 14 ဆၢဖိ 15, 1 ကရံၣ်သူး ခိၣ် 14 ဆၢဖိ 15, မၤသးဒ်န့ၣ်ဒီး မ့ၢ်အမ့ၢ်မနုၤလဲၣ်. ယကဘါထုကဖၣ်ဒၣ်လၢသး, ဒီးယကဘါထုကဖၣ်ဒၣ်လၢသးလၢ ယသးလၢသ့ၣ်ညါနၢ်ပၢၢ်တၢ်စ့ၢ်ကီးလီၤ. ယကသးဝံၣ်ဒၣ်လၢယသးန့ၣ်, ဒီးယကသးဝံၣ်ဒၣ်လၢယသးလၢအသ့ၣ်ညါနၢ်ပၢၢ်တၢ်စ့ၢ်ကီးလီၤ. မ့ၢ်ဖးဝဲဆၢဖိ 17 န့ၣ်, စီၤပီလူးတဲဘၣ်ဃးတၢ်ကတိၤလၢပျ့ၤကျိာ်, တၢ်လၢယဘါထုကဖၣ်လၢပျ့ၤကျိာ် ဘါထုကဖၣ်လၢ နဘါထုကဖၣ်နၤအံၤလၢသး ဘၣ်ဆၣ်လၢတၢ်သ့ၣ်ညါနၢ်ပၢၢ်ဘၣ်လီၤန့ၣ် တၤသၣ်တအိၣ်ဘၣ်. အဃိန့ၣ် ယကမၤယၤတဲဒၣ်, ယကမၤယၤ စီၤပီလူးတဲဒၣ်, ယဘါထုကဖၣ်ဒၣ်လၢယသး, ခီပညီန့ၣ် ဘါထုကဖၣ်လၢသးစံးန့ၣ် ဘါထုကဖၣ်လၢပျ့ၤကျိာ်, ဒီးယကဘါထုကဖၣ်ဒၣ်လၢယသးလၢသ့ၣ်ညါနၢ်ပၢၢ်တၢ်, ခီပညီလၢပကစၢ်အကျိာ်လၢတဲခဲ, အဝဲန့ၣ် ယကဘါထုကဖၣ်လၢပျ့ၤ, ဒီးယကဘါထုကဖၣ်လၢကျိာ်, အၤမ့ၣ်, ကညီကျိာ်, ကၠီၣ်တဲၣ်ကျိာ်, ကျိာ်ဘၣ်ကျိာ်, ကယဲၢ်မ့ၢ်တၢ်ကျိာ်, လၢဘၣ်ကျိာ်, ယကသးဝံၣ်ဒၣ်လၢယသး, သးစံးဒၣ်န့ၣ်လၢပျ့ၤကျိာ်လီၤ, နက့ၤကွၢ်ဖဲဆၢဖိ 14 န့ၣ်, တဲလီၤတံၢ်လီၤ. ဒီးယကသးဝံၣ်ဒၣ်လၢ ယသးလၢသ့ၣ်ညါနၢ်ပၢၢ်တၢ်စ့ၢ်ကီးလီၤ. အၤမ့ၣ်. အဝဲအံၤမ့ၢ်ကစၢ်ယွၤကလုၢ်ကထါတၢ်မ့ၢ်တၢ်တီ လၢဟဲတုၤပှၤလၢတနံၤညါ, ကစၢ်ယွၤဘၣ်သးလၢ အတၢ်ဟ့ၣ်ခဲလၢာ်န့ၣ် မ့ၢ်တၢ်ဟ့ၣ်အဂ့ၤ, ကစၢ်ယွၤဘၣ်သးလၢပကဒိးန့ၢ်ဘၣ်. ကစၢ်ယွၤဘၣ်အသးလၢ ပကဒိၣ်ထီၣ်လၢသူၣ်လၢသး, အဃိသတးဒီး ပဟ့ၣ်လီၤပှၤလၢ တၢ်သ့ၣ်တဖၣ်, အၤမ့ၣ်, ဖဲန့ၣ်ပကလဲၤဆၢထၢၣ်ဖိလီၤ. ဖဲန့ၣ်ပကဖိလီၤပခိၣ်ပဘါသ့ၣ်တဖၣ်အိးထီၣ်ပသး, တၢ်အဂ့ၤဝါလၢန့ၣ်